တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဂီၤလၢအဂ့ၤကိးဂၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ်, ဟဲက့ၤသကိးဆူယွၤအအိၣ်တက့ၢ်. ဝံဧိၤၡ့အဆၢဒိၣ် 6 ဆၢဖိ 1, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖှီပှၤဘၣ်ဆၣ်ဒီးကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်ပှၤလီၤ. ယ့ၣ်ၡူးစံးဝဲဒၣ်, ပှၤအိၣ်ဝဲတဂၤ လၢအအိၣ်ဒီးအဖိခွါခံဂၤလီၤ. ဖိလၢအသးစၢ်တဂၤန့ၣ်စံးဘၣ်အပၢ်, ပၢ်ဧၢ, တၢ်န့ၢ်သါလၢယကဘၣ်ဒိးန့ၢ်အီၤန့ၣ် ဟ့ၣ်လီၤယၤခဲအံၤတက့ၢ်. လၢတၢ်န့ၣ်အဃိ အဝဲဒၣ်နီၤဖးလီၤတၢ်စုလီၢ်ခီၣ်ခိၣ်လၢအဖိခံဂၤန့ၣ်အဂီၢ်လီၤ. စှၤသီအလီၢ်ခံန့ၣ် ဖိခွါလၢအသးစၢ်တဂၤအံၤ ဆါလီၤကွံာ်အတၢ်စုလီၢ်ခီၣ်ခိၣ်လၢအန့ၢ်ဘၣ်ဝဲတဖၣ်ခဲလၢာ်, ဒီးစိာ်ထီၣ်စ့လၢအဒိးန့ၢ်ဝဲ, ဒီးဟးထီၣ်ကွံာ်လၢအဟံၣ်လီၤ. အဝဲဒၣ်လဲၤဆူထံကီၢ်လၢအစီၤစုယံၤတဘ့ၣ်, ဒီးဖဲန့ၣ် အဝဲဒၣ်မၤလၢာ်ဂီၤကွံာ်အကျိၣ်အစ့လၢတၢ်လုၢ်ကိလုၢ်ကပာ်အပူၤလီၤ. အဝဲဒၣ်သူလၢာ်ကွံာ်တၢ်လၢအအိၣ်ဒီးအီၤခဲလၢာ်လီၤ. တၢ်န့ၣ်ဝံၤအလီၢ်ခံ, တၢ်သၣ်ဝံၤလီၤဒိဖးဒိၣ် အိၣ်ထီၣ်ဝဲဒၣ်လၢကီၢ်အဝဲန့ၣ်အပူၤ, ဒီးတၢ်တအိၣ်ဒီးအီၤနီတမံၤလၢၤဘၣ်အဃိ, အဝဲဒၣ်လဲၤမၤတၢ်လၢပှၤထံဖိကီၢ်ဖိဖဲန့ၣ်တဂၤအအိၣ်, ဒီးအဝဲဒၣ်မၢလီၤအီၤဒ်သိးအကလဲၤကွၢ်အထီၣ်တဖၣ်လၢစံၣ်ပျီပူၤန့ၣ်လီၤ. အဝဲဒၣ်အဲၣ်ဒိးအီၣ်ပှဲၤအဟၢဖၢ လၢထီၣ်ဆၣ်ဘၣ်ဆၣ်, ပှၤတဟ့ၣ်အီၤတၢ်လၢအကအီၣ်ဝဲအဂီၢ်နီတမံၤနီတဂၤဘၣ်. လၢခံကတၢၢ်, အဝဲဒၣ်သ့ၣ်နီၣ်ထီၣ်က့ၤအသးဒီးစံးဝဲ, ယပၢ်အပှၤဒိးလဲအသးဖိကိးဂၤဒဲး အီၣ်ဘၣ်အီဘၣ်အါန့ၢ်ဒံး အအီၣ်ဝဲကဲတက့ၢ်လီၤ. မ့မ့ၢ်ယဲတခီ, ယအိၣ်ဖဲအံၤ ဘူးတ့ၢ်မးလၢယကသံလၢတၢ်သၣ်ဝံၤလီၤဒိအဃိလီၤ. လၢတၢ်န့ၣ်အဃိ အဝဲဒၣ်ဂဲၤဆၢထၢၣ်ဒီးက့ၤကဒါက့ၤဝဲဆူအပၢ်အအိၣ်လီၤ. ဖဲအဝဲဒၣ်အိၣ်စီၤစုၤယံၤဒံးလၢအဟံၣ်န့ၣ်, အပၢ်ထံၣ်အီၤ, အသးပူၤပှဲၤဒီးတၢ်သးကညီၤ, ဒီးအဝဲဒၣ်ဃ့ၢ်ဝဲ, ဒီးဖိဃၣ်အဖိခွါ, ဒီးနၢမူအီၤလီၤ. အဖိခွါကတိၤတၢ်ဒီးစံးဝဲ, ပၢ်ဧၢ, ယမၤကမၣ်ဘၣ်ကစၢ်ယွၤဒီးနၤလံ. ယတကြၢးတဘၣ်လၢပှၤကကိးယၤလၢနဖိခွါဘၣ်. ကစၢ်ခရံာ်အတၢ်ကတိၤဒိအံၤ လၢပှဲၤမးဒီးအခီပညီဒိၣ်ဒိၣ်မုၢ်မုၢ်န့ၣ်လီၤ. ဖဲဖိသဒါသူလၢာ်ဂီၤကလီကွံာ်အကျိၣ်အစ့လၢတၢ်လုၢ်ကိလုၢ်ကပာ်ဝံၤအလီၢ်ခံန့ၣ်, အဝဲဒၣ်လဲၤမၤတၢ်လၢပှၤထံဖိကီၢ်ဖိဖဲန့ၣ်တဂၤအအိၣ်, ဒီးအဝဲဒၣ်ဘၣ်ကွၢ်ထီၣ်န့ၣ်လီၤ. သၣ်ဝံၤအဃိ အဲၣ်ဒိးအီၣ်ပှဲၤအဟၢဖၢ, ဒီးထီၣ်ဆၣ်ဘၣ်ဆၣ်, ပှၤတဒုးအီၣ်အီၤနီတဂၤနီတမံၤဘၣ်. ခီဖျိလၢပှၤတဟ့ၣ်အီၤတၢ်အီၣ်အဃိ, မ့ၢ်တၢ်လၢအဂ့ၤဝဲဒိၣ်မးန့ၣ်လီၤ. အဝဲမ့ၢ်အီၣ်ဘၣ်အီဘၣ်လၢလၢပှဲၤပှဲၤ, မ့ၢ်ဒိးန့ၢ်ဘၣ်တၢ်ကဟုကယာ်အီၤဂ့ၤဂ့ၤ, ဒီးမ့ၢ်အိၣ်ဘၣ်မုာ်မုာ်အဃိ, တမ့ၢ်ကသ့ၣ်နီၣ်ထီၣ်အပၢ်လၢၤဘၣ်, ဒီးတမ့ၢ်လၢကအဲၣ်ဒိးဟဲက့ၤဆူအပၢ်အအိၣ်န့ၣ်ဘၣ်. လၢတၢ်န့ၣ်အဃိ, ပှၤဟီၣ်ခိၣ်ဖိလၢမုၢ်မဆါတနံၤညါအံၤ, တၢ်တူၢ်ဘၣ်ခီၣ်ဘၣ်တၢ်, ဒီးတၢ်ကူတလၢအီၣ်တလၢအဃိ, မ်ပသုတဃ့ၢ်ယံၤအါထီၣ်ဒီးပပၢ်ကစၢ်ယွၤတဂ့ၤ. သ့ၣ်နီၣ်ထီၣ်က့ၤပသးလၢ ပကဘၣ်ဟဲက့ၤဆူပပၢ်ကစၢ်ယွၤအအိၣ်န့ၣ်တက့ၢ်. ဒ်န့ၣ်အသိး, ပှၤလၢလိၣ်ဘၣ်တၢ်မၤစၢၤတဖၣ်, ပမ့ၢ်မၤစၢၤအီၤန့ၣ်, အဝဲသ့ၣ်အတၢ်အိၣ်မူဒီးအနီၢ်ကစၢ် မ့ၢ်တက့ၤတုၤဆူကစၢ်ယွၤအဂီၤထံးဘၣ်န့ၣ်, ပတၢ်မၤစၢၤအီၤအဘျုးတအိၣ်ဘၣ်. ပတၢ်မၤစၢၤန့ၣ် မ်အသုတဆှၢယံၤထီၣ်အီၤဒီးကစၢ်န့ၣ်တဂ့ၤ. ကစၢ်ယွၤဆှၢလီၤန့ၢ်ပှၤအဖိခွါဒ်သိးကမၤစၢၤပှၤဟီၣ်ခိၣ်ဖိန့ၣ်, မ့ၢ်လၢပဝဲဒၣ်ပှၤဟီၣ်ခိၣ်ဖိတဖၣ် ပလီၤဂာ်ဒီးဖိသဒါလၢအဟးယံၤဒီးကစၢ်အဃိန့ၣ်လီၤ. ကစၢ်ယွၤမၤစၢၤပှၤန့ၣ် တမ့ၢ်လၢပကဘၣ်အိၣ်ယံၤအါထီၣ်ဒီးအီၤဘၣ်. ဝံယိၤၡ့စံးဝဲ, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖှီပှၤဘၣ်ဆၣ်ဒီး ကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီး ကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကဒုးဂဲၤဆၢထၢၣ်ပှၤ, ဒီးပကမူလၢအမဲာ်ညါလီၤ. မ်ပသ့ၣ်ညါယွၤ, ဒီးလူၤတၢ်ဒ်သိးပကသ့ၣ်ညါအီၤတက့ၢ်. ခရံာ်အိၣ်ဖျဲၣ်ထီၣ်လၢကမၤစၢၤပှၤဒ်သိးကဟ့ၣ်ပှၤတၢ်မူဒီးန့ၢ်ဘၣ်အါအါကလဲာ်အဃိ, ဟဲက့ၤက့ၤသကိးဆူယွၤအအိၣ်တက့ၢ်. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးတက့ၢ်.